နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤန့ၣ် ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, တၢ်ကစီၣ်တခါအံၤန့ၣ် တထီလၢကဲၣ်ဆိးဘၣ်, အဝဲယဟံးန့ၢ်ဝဲဒၣ်လၢ PPTV online, တၢ်ကစီၣ်တခါအံၤ တၢ်လၢ PPTV န့ၣ် အဝဲကွဲးလီၤဘၣ်ဃးဒီးကီၢ်ပယီၤအဂ့ၢ်အကျိၤဆူၣ်က့ၤ တၢ်ဟူးတၢ်ဂဲၤမ့ၢ်အိၣ်ထီၣ်န့ၣ်ဒီး အဝဲဖုၣ်လီၤဝဲဒၣ်ထီဘိလီၤ. အဃိသတးဒီးန့ၣ်ဒီး တနၤညါအံၤ တၢ်ကစီၣ်ခိၣ်တီ PPTV ကွဲးလီၤဝဲဒၣ်န့ၣ် လၢယိၤကျိာ်တဲဝဲဒၣ်လၢ မြန်မာ เรียกทหารปลดประจำการกลับเข้ากองทัพ ဖုၣ်ကိာ်ဖိလီၤ. တဲဝဲဒၣ် ပယီၤသုးန့ၣ် ကိးကဒါက့ၤဝဲအသုးလၢအအိၣ်ဘှံးတ့လံသ့ၣ်တဖၣ် မၢဝဲအတၢ်ဟဲက့ၤဝဲနုာ်ကဲကဒီးသုးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတနံၤညါအံၤလီၤ. 15/2/2024, တၢ်ဆၢကတီၢ် 11 နၣ်ရံၣ် 15 မံးနံး ဖဲမုၢ်ဘူးကထူၣ်တနံၤညါအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ခိၣ်တီဖီလာ်အဝဲကွဲးဝဲဒၣ်ဒ်အံၤ, တဲဝဲဒၣ်လၢပယီၤသုးပဒိၣ်န့ၣ်ဒီး ကိးကဒါက့ၤအသုးလၢအအိၣ်ဘှံးတ့လံသ့ၣ်တဖၣ် လၢအသးနံၣ်ပှဲၤလံ အိၣ်ဘှံးအိၣ်သါက့ၤဝဲဒၣ်သ့ၣ်တဖၣ်န့ၣ် မၢပှၤသ့ၣ်တဖၣ်န့ၣ် ဟဲက့ၤဖီၣ်ထီၣ်ကဒါတၢ်စုကဝဲၤ နုာ်လီၤမၤကဒီးတၢ်ပၢၢ်ဆၢတဘျီ တဲဝဲဒၣ်. တဲဝဲဒၣ်တၢ်ဟူးတၢ်ဂဲၤအဝဲအံၤန့ၣ်ဒီး ကဲထီၣ်ဝဲဒၣ်အသးဖဲလၢပယီၤသုးန့ၣ်ဒီး ဘၣ်သဂၢၢ်လိာ်ဝဲဒၣ်အသးဒီးကလုာ်ဒူၣ်အတၢ်ဟူးတၢ်ဂဲၤသ့ၣ်တဖၣ်ဆူၣ်ဆူၣ်လၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. ခီပညီန့ၣ်ဒီး ဖဲပယီၤသုးအသုဝဲသ့ၣ်တဖၣ်ဘၣ်သဂၢၢ်ဒီးတၢ်ဒုးတၢ်ယၤအကပၤကပၤ လၢထံလီၢ်ကီၢ်ပူၤအဆၢကတီၢ်ခါန့ၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ် ကိးကဒါက့ၤအသုးလီၢ်လံၤ လၢအိၣ်ဘှံးအိၣ်သါ ဒီးတနီၤနီၤန့ၣ် ယဆိကမိၣ်သးအသးကပှၢ်လံအသုးတၢ်အံၤ တၢ်လၢပယီၤသုးန့ၣ် မ့ၢ်အသးနံၣ်ဆံးအါလဲၣ်လၢဒုးအိၣ်ဘှံးဝဲဒၣ်ဃီန့ၣ်ဒီး ယတသ့ၣ်ညါက့ဘၣ်. မ့မ့ၢ်လၢယိၤန့ၣ်ဒုးအနံၣ် 60 အိၣ်ဘှံးဘၣ်က့ၤ ဒီးမ့မ့ၢ်အနံၣ် 60 မ့မ့ၢ်ဒ်သိးဒီးယိၤကီၢ်န့ၣ်ဒုး ဒီးပှၤရၤတၢ် 60 လံ နမ့ၢ်ဟဲက့ၤဖီၣ်ထီၣ်ကဒါကျိဒုးပ့ၢ်လၢၤဘၣ်ပၠးလံ တၢ်အံၤတၢ်ညါပှၢ်လံနီၤ ကြၢးဘၣ်လၢကဘၣ်အိၣ်ဘှံးအိၣ်သါကဒါက့ၤလံ. ဘၣ်ဆၣ်နာ်က့ဒီး တၢ်ကလုၢ်ဒုးလီၤဝဲဒၣ်ဒ်န့ၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ပယီၤအတၢ်ကစီၣ်တဘျုးခါ post လီၤဝဲဒၣ်ဖဲ 13 သီ ဖဲအပူၤကွံာ်တသီခံသီန့ၣ် အသုဝဲသ့ၣ်တဖၣ်န့ၣ် ပာ်ဖျါထီၣ်သကိးဝဲဒၣ်လၢပယီၤသုးန့ၣ် ကိးကဒါက့ၤအသုး သးပှၢ်လၢအိၣ်ဘှံးဝဲဒၣ်လၢတၢ်ဖံးတၢ်မၤသ့ၣ်တဖၣ် စးထီၣ်လၢအအိၣ်ဘှံးဘၣ်သီသီ တနံၣ်ခံနံၣ်တုၤဝဲဒၣ်လၢ 5 နံၣ် အခီပညီပှၤလၢအိၣ်ဘှံးဘၣ်တ့လံ 5 နံၣ်သ့ၣ်တဖၣ်ဒၣ်လဲာ်န့ၣ် ဘၣ်တၢ်ကိးကဒါက့ၤအသုဝဲသ့ၣ်တဖၣ်လီၤ. အဒိမ့ၢ်အိၣ်ဘှံးလၢသုးဖဲအနံၣ် 60 ပှၤသ့ၣ်တဖၣ်န့ၣ် ကအိၣ်ဝဲဒၣ် 65 နံၣ်လံ. 65 နံၣ်ဒုးစံၣ်တပူၤဒံးဘၣ်, မ့မ့ၢ်လၢ 66 နံၣ်ဒုးပူၤဖျဲးလံအတၢ်န့ၣ် လၢ 5 နံၣ်အတီၢ်ပူၤန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် ဘၣ်ဟဲက့ၤနုာ်လီၤ ဖီၣ်ထီၣ်တၢ်စုကဝဲၤ မၤကဒီးတၢ်ပၢၢ်ဆၢန့ၣ်လီၤ. အဂ့ၢ်အကျိၤလၢအါနီၢ်န့ၣ်ဟီဒုးတကွဲးဝဲဒၣ်ဘၣ်, မ့ၢ်အဝဲဒၣ်ကဘၣ်ကဲကဒီးသုးပှဲၤနံၣ်လဲၣ်ပှဲၤလါလဲၣ်, ဝံၤဘျီန့ၣ်ဒီးအတၢ် ပကတဲဒ်လဲၣ် အအိၣ်ဒီးအတၢ်နဲၣ်လီၤဒ်လဲၣ်အဝဲ န့ၣ်ဒုးတကွဲးဖျါဝဲဒၣ်ဘၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ပယီၤသုးအတၢ်ဟူးတၢ်ဂဲၤ တဘျီညါအံၤန့ၣ်ဒီး ဒ်သိးဒီးပသ့ၣ်ညါအသိးလီၤ. တဲဝဲဒၣ်အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ဆီၣ်သနံးအဖီခိၣ်လီၤ. ခါခါအံၤန့ၣ်ဒီး တၢ်ဒုးတၢ်ယၤကဲထီၣ်တကုာ်ထံတကုာ်ကီၢ် အဃိသတးဒီးန့ၣ်ဒီး ကဲထီၣ်ဝဲဒၣ်ဒီးကလုာ်ဒူၣ်လၢအဃ့ဘူၣ်ဝဲဒၣ်ပယီၤသုးသ့ၣ်တဖၣ် လၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. အဃိသတးဒီးန့ၣ် အဝဲယၢၤထီၣ်ကဒါက့ၤဝဲ တဲဝဲပယီၤသုး ပယီၤကီၢ်အံၤန့ၣ်ဒီး တၢ်ဘံဘူစၢၤသၢစးထီၣ်ကဲထီၣ်ဝဲဒၣ်လၢနံၣ် 2021 ဖဲအသုဝဲသ့ၣ်တဖၣ်ဟံးဆူၣ်ဝဲဒၣ် ဒေါ်အောင်ဆန်းစုကြည် အပဒိၣ်အတၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. စးထီၣ်ဖဲန့ၣ်န့ၣ်ဒီး တဲဝဲဒၣ်လၢတၢ်မုာ်တၢ်ခုၣ် တအိၣ်ထီၣ်ဝဲဒၣ်လၢကီၢ်တဘ့ၣ်အံၤအပူၤ နီတခဲနီတခီၣ်လၢၤဘၣ် တုၤလၢမုၢ်မဆါတနံၤညါအံၤန့ၣ်လီၤ. ထီၣ်ဘးဝဲဒၣ် 3 နံၣ်ဘျဲၣ်တစဲးဖိလံ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်တၢ်မၢကဒါက့ၤသုးလၢအအိၣ်ဘှံးအိၣ်သါသ့ၣ်တဖၣ် ဟဲက့ၤနုာ်လီၤ ကဲကဒီးသုးတဘျီညါအံၤန့ၣ်ဒီး ကဲထီၣ်ဝဲဒၣ်သးဖဲအပူၤကွံာ် လါထီၣ်အသီ 10 တဲဝဲဒၣ်လၢပယီၤ သုးပဒိၣ်သ့ၣ်တဖၣ်ဟ့ၣ်လီၤဝဲဒၣ်တၢ်ကလုၢ်လၢပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤသ့ၣ်တဖၣ် ကဘၣ်ကဲဝဲဒၣ်သုးတဂၤတဘၣ်စှၤန့ၢ်ဒီး 2 နံၣ်ဘၣ်ဝံၤအလီၢ်ခံတဲဝဲ ဒီးပှၤလၢအစံၣ်သုးသ့ၣ်တဖၣ် ကဘၣ်လီၤလၢဃိာ်ပူၤ တစှၤန့ၢ်ဒီး 5 နံၣ်ဘၣ်န့ၣ်လီၤ. အခီပညီန့ၣ်ဒီး တိခိၣ်န့ၣ်ဟ့ၣ်လီၤဆိဝဲဒၣ်တၢ်ကလုၢ် လၢပိာ်ခွါ 18 တုၤလၢ 35, ပိာ်မုၣ် 18 တုၤလၢ 27 နံၣ် ကဘၣ်နုာ်လီၤကဲသုးတဂၤ 2 နံၣ် ဖဲန့ၣ်ဝံၤအလီၢ်ခံန့ၣ် သုးလီၢ်လံၤ သုးလၢအိၣ်ဘှံးအိၣ်သါ သုးသးပှၢ်သ့ၣ်တဖၣ်န့ၣ် ဘၣ်တၢ်မူၤထီၣ် ကွဲထီၣ်န့ဆူၣ်ကဒါက့ၤအီၤ လၢကဘၣ်ဟဲနုာ်လီၤဖီၣ်ကဒီးတၢ်စုကဝဲၤ ခးကဒီးတၢ်တဘျီန့ၣ်လီၤ. ပှၤတၢ်တခါအံၤဒုးတၢ် ယဆိကမိၣ်သးသုးသးပှၢ်သ့ၣ်တဖၣ်န့ၣ်ဒုး ပယီၤတဲဝဲဒၣ်ကစံးညံးဒၣ်ခီ ဒ်သိးဒီးကအိၣ်ဘှံးအိၣ်သါဘၣ်အဂီၢ်န့ၣ်ဒီး တအိၣ်ဘှံးအိၣ်သါဘၣ်လၢၤဘၣ်. တနီၤနီၤန့ၣ်ဒီး ယဆိကမိၣ်သးလၢ ဂံၢ်ဘါဒုး တမ့ၢ်လၢဂ့ၤကိးဂၤဒဲးလၢၤဘၣ်. မ့မ့ၢ်လၢပှၤလၢအကွၢ်ထွဲတၢ်အိၣ်ဆူၣ်အိၣ်ချ့ဒုးတနီၤနီၤန့ၣ် 60 70 သနာ်က့ အိၣ်ခံအိၣ်ဒံး. ဘၣ်ဆၣ်နီၣ်ဒီး ယဆိကမိၣ်သးလၢတမ့ၢ်ကိးဂၤဘၣ်, တမံၤဂ့ၤတလၢ်ဂ့ၤ တၢ်လၢပှၤမၤတၢ်လၢထံကီၢ် ဒီးပှၤကလုာ်အဂီၢ် ကဲတ့ၢ်သုးကဲတ့ၢ်သံၣ်အနံၣ်အါလါအါလံ အိၣ်ဘှံးအိၣ်သါဘၣ်က့ၤဝဲဒၣ်ဒီး ကစၢ်ကသးခုဝဲက့ၤ သးခုဘၣ်အနံၣ်တအါဒီး ဘၣ်ဟဲက့ၤဖီၣ်ထီၣ်ကဒါတၢ်စုကဝဲၤဒီး အဝဲန့ၣ်ဒီးမ့ၢ်ဝဲဒၣ်တၢ်လၢအလီၤသးကညီၤတခါစ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် လၢ NUG ပဒိၣ်သဃဲၤပှၤလၢအထီဒါပယီၤသုးသ့ၣ်တဖၣ်န့ၣ်ဒီး ပှၤထီဒါဝဲဒၣ်ပယီၤသုးအတၢ်နဲၣ်လီၤတခါအံၤန့ၣ် တဲာ်တဲာ်ဖျုဖျုလီၤ. တဲဝဲဒၣ်နမၢကဒါက့ၤသုးသးပှၢ်သ့ၣ်တဖၣ် ဟဲက့ၤဖီၣ်ထီၣ်ကဒါက့ၤတၢ်စုကဝဲၤန့ၣ် အဝဲအံၤန့ၣ် မၤသးဒ်သိးဒီးနမၤကမၣ်ဝဲဒၣ်ထံကီၢ်တၢ်သိၣ်တၢ်သီ ဖးဒိၣ်နီတခါစ့ၢ်ကီးလီၤ. တဲဝဲ အခီပညီန့ၣ် ပှၤသ့ၣ်တဖၣ်န့ၣ် တၢ်မံၤသၣ်တအိၣ်လၢကဲသုးလဲၣ်, အိၣ်ဘှံးအိၣ်သါဘၣ်က့ၤလံဒီး နမၢန့ၢ်ဆူၣ်ကဒါက့ၤပှၤသးပှၢ်သ့ၣ်တဖၣ်ဟဲကဲသုးန့ၣ် မၤသးဒ်သိးဒီးနမၤကမၣ်ဝဲဒၣ်ပှၤတၢ်သိၣ်တၢ်သီ မၤကမၣ်ဘၣ်ဃးဒီးတၢ်ဖံးတၢ်မၤအတၢ်သိၣ်တၢ်သီန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်တၢ်ဖံးတၢ်မၤအကရၢ လၢပယီၤကီၢ်ပူၤန့ၣ် အဝဲပာ်ဖျါထီၣ်ဝဲ တဲဝဲဒၣ်တၢ်ထၢဆူၣ်သုး သုးသးပှၢ်မ့ၢ်ဂ့ၤ သုးလၢကဘၣ်ကဲသုးအသီသ့ၣ်တဖၣ်မ့ၢ်ဂ့ၤအံၤန့ၣ် မၤသးဒ်သိးဒီး နမၢဆူၣ်ပှၤလၢကလဲၤဖံးလဲၤမၤ လဲၤမၤတၢ်လၢတၢ်လီၤဘၣ်ယိၣ်သ့ၣ်တဖၣ်အလီၢ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်နတၢ်လုၢ်သ့ၣ်ခါပတာ်ဝဲ နပှၤထံဖိကီၢ်ဖိသ့ၣ်တဖၣ်အတၢ်ခွဲးတၢ်ယာ်ပျီပျီဖျါဖျါလၢနကးဘၢအီၤတန့ၢ်ဘၣ်န့ၣ်လီၤ. အဝဲန့ၣ်ပှၤဖံးတၢ်မၤတၢ်အကရၢလၢကီၢ်ပယီၤပူၤပာ်ဖျါဝဲဒၣ်ဒ်န့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ကိးကဒါက့ၤသုးသးပှၢ် လၢကဟဲက့ၤကဲကဒါက့ၤသုးန့ၣ် ပှၤမၤတၢ်ကစီၣ်န့ၣ်ဒုး အဲၣ်ဒိးသ့ၣ်ညါအါထီၣ်ဝဲဒၣ်စ့ၢ်ကီး အဃိသတးဒီးန့ၣ်ဒီး ဆဲးကျိးဝဲဒၣ် ပှၤကတိၤတၢ်ပၢ စီၤမ့ထိ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ စီၤမ့ထိ တဟ့ၣ်ဝဲဒၣ်တၢ်စံးဆၢ တအဲၣ်ထီၣ်အထးခိၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ နီတမံၤဘၣ်န့ၣ်လီၤ. ယဆိကမိၣ်သးလၢတယာ်က့ၤဝဲဒၣ် ကဘၣ်ကးထီၣ်ကိးဒ်လဲၣ် ကးထီၣ်က့ၤကိးတသ့လၢၤဘၣ်. ဘၣ်မနုၤအဃိသတးလဲၣ် အသ့ၣ်ခိၣ်ဖးဒိၣ် မင်းအောင်လှိုင် အတၢ်နဲၣ်လီၤတခါအံၤဒုး ပကတဲတ့ၢ်မးလၢမ့ၢ်တၢ်ဂ့ၢ်တခါလၢယဆိကမိၣ်သး စီၤမ့ထိဒၣ်က့ၤ ဘၣ်လံၣ်အီၣ်ဆၣ် ဘၣ်လီအီၣ်ဆၣ် လၢတၢ်ဂ့ၢ်ကိးမံၤ လၢတၢ်ဂ့ၢ်ကိးစ့ လံၣ်က့ၤဝဲဒၣ်တဘူၣ် လံၣ်က့ၤဝဲဒၣ်တကဲလၢၤဘၣ် ကယဆိကမိၣ်သး အဃိသတးပှၤကးကးဖၢပံၤကဒါက့ၤအီၤ တၢ်ဂ့ၢ်တမျိုးဘၣ်တမျိုး တမျိုးဘၣ်တမျိုးလၢအပူၤကွံာ်ဒီး အဝဲခွံအခိၣ်လၢ အစ့ၣ်တပၤခွံဝဲဒၣ်လၢအဆွဲတပၤခွံလၢမဲာ်ညါ ဟဲက့ၤလၢလီၢ်ခံ ခွံလၢလီၢ်ခံက့ၤကဒါလၢမဲာ်ညါ ခွံဝ့ၢ်ခွံဝီၤဝဲဒၣ်ထံၣ်န့ၣ် အခိၣ်တဖျၢၣ်န့ၣ် ဖဲရ့လီၤကၠီလံ. အဃိသတးဒီးတၢ်ဂ့ၢ်တၢ်ကျိၤ အမျိုးလၢအဆံ အတၢ်ကီတၢ်ခဲအမျိုးလၢအကယၤသ့ၣ်တဖၣ်အံၤ ပှၤယဆိကမိၣ်သးကစၢ်တဲက့ၤဝဲဒၣ်တကဲတကီလၢၤဘၣ်လၢယတၢ်ဆိကမိၣ်န့ၣ် အဃိသတးဒီး ပှၤမၤတၢ်ကစီၣ်သံကွၢ်စီၤမ့ထိ ဘၣ်ဃးဒီးတၢ်ဂ့ၢ်တခါအံၤ အဝဲတဟ့ၣ်ဝဲဒၣ်တၢ်စံးဆၢနီတမံၤလၢၤဘၣ်န့ၣ်လီၤ. ဝံၤဘျီန့ၣ် လၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, တဲဝဲဒၣ်ဘၣ်ဃးဒီးပယီၤသုးအတၢ်လီၤတူာ်လီၤကာ်သ့ၣ်တဖၣ်အံၤ, မ့ၢ်အသုဝဲသ့ၣ်တဖၣ်လီၤတူာ်လီၤကာ်ဆံးအါလဲၣ်, အပှၤသုးဖိသံဆံးအါလဲၣ်, အိၣ်တ့ၢ်ဒံးခဲခါအံၤပှဲၤဂၤလဲၣ်, မၤတၢ်လၢရူပူၤတ့ၢ်ပူၤပှဲၤဂၤ အိၣ်လၢတၢ်မဲာ်ညါပှဲၤဂၤန့ၣ် ပယီၤသုးတထံၣ်မးတပာ်ဖျါထီၣ်ဝဲဒၣ်ဘၣ်. အဃိသတးဒီးန့ၣ် တဲဝဲပှၤလၢအပဲာ်ထံနီၤဖးတၢ်သ့ၣ်တဖၣ်န့ၣ် နာ်ဝဲဒၣ်သပှၢ်ပှၢ်လၢခဲခါအံၤန့ၣ်ဒုး ပယီၤသုးန့ၣ် ဘၣ်သဂၢၢ်ဒီးအသုးမုၢ်သံၣ်ဘိ အတၢ်လီၤဆံးလီၤစှၤဒိၣ်ကတၢၢ် အပတီၢ်တုၤလၢအသုဝဲသ့ၣ်တဖၣ်ဘၣ်ဂဲၤကရံၣ်ပၣ်ကဝ့ၤ ထၢဆူၣ်ဝဲဒၣ်သုး ထၢကိၢ်ထၢဂီၤဝဲဒၣ်သုး ပိာ်မုၣ်မးန့ၣ် တရ့ဝဲဒၣ်လၢၤဘၣ် ကိးဂၤဒဲးပြးတဲဝဲ နသးနံၣ်မ့ၢ်ထီၣ်ဘး 18 နံၣ်လၢအဖီခိၣ်ဒ်သိးဒီးအသုဝဲသ့ၣ်တဖၣ်ပာ်ပနီၣ်ဃာ်ဝဲဒၣ်အသိးန့ၣ် နစံၣ်တပူၤနီတဂၤလၢၤဘၣ်. ဒီးပှၤသ့ၣ်တဖၣ်အံၤန့ၣ် ထီၣ်တၢ်ဖံးလိမၤလိ စှၤသီစှၤနံၣ်ဝံၤဘျီန့ၣ် ကဘၣ်တၢ်ဆှၢဃီၤလၢတၢ်မဲာ်ညါ ကဘၣ်လဲၤဒုးတၢ်န့ၣ်လီၤ. အဝဲန့ၣ်ပှၤလၢအပဲာ်ထံနီၤဖးတၢ်သ့ၣ်တဖၣ်တဲဝဲဒၣ် အဝဲအံၤမ့ၢ်ဝဲဒၣ် ပယီၤသုးအတၢ်ဘၣ်သဂၢၢ်ဒီးတၢ်လီၤဆံးလီၤစှၤ အဒိၣ်ကတၢၢ်နီၤ စးထီၣ်လၢကီၢ်ပယီၤတဘ့ၣ်ကဲထီၣ်န့ၣ်လီၤ. အခီပညီအဲၣ်ဒိးတဲဝဲဒၣ်လၢအပူၤကွံာ်န့ၣ် တၢ်ဒ်အံၤတကဲထီၣ်ဘူးအသးနီတခီၣ်ဘၣ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ်နီၤ လၢကွဲးဝဲဒၣ်တုၤဖဲအံၤလီၤ. အဃိသတးန့ၣ်နီၤ တၢ်လၢယအဲၣ်ဒိးတဲအါထီၣ်တစဲးဖိနီၤ တၢ်လၢမ့ၢ် online န့ၣ် ယဆိကမိၣ်သးတိခိၣ်န့ၣ် အဝဲဒၣ်ဒွးလီၤဝဲဒၣ်အသးလၢကပၢထံအီၣ်ကီၢ်သ့နီၤ က control ဝဲဒၣ်ကီၢ်ပယီၤတဘ့ၣ်အံၤသ့ ခီဖျိလၢအတၢ်ပၢဆူၣ်ပၢစိးန့ၣ်နီၤ ကဆီၣ်တံၢ်မၤနၢၤဝဲဒၣ် အပှၤကလုာ်သ့ၣ်တဖၣ်န့ၣ်ကိးဂၤကိးကလုာ်ဒဲးလီၤ. ဘၣ်ဆၣ်နာ်က့ဒီး တုၤမ့ၢ်လၢအဝဲမၤကွၢ်ဘၣ်ဝဲဒၣ် 3 နံၣ်ဘျီန့ၣ် တယာ်ဝဲဒၣ်ဘၣ်လံနီၤ. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် နတၢ်သ့တၢ်ဘၣ်မ့ၢ်တအိၣ်ဘၣ်နီၤ လၢတၢ်ပၢထံအီၣ်ကီၢ်တကပၤန့ၣ် နခိၣ်နူာ်ခိၣ်ပျံၤမ့ၢ်တအိၣ်ဘၣ်န့ၣ် မၤလဲၣ်မၤဘူးနသးတဂ့ၤ, အဘျုးတအိၣ်ဘၣ်နီၤ. အဝဲအံၤန့ၣ် တဲဃုာ်စ့ၢ်ကီးဒီး ပလၢပပှၤကလုာ်တကပၤစ့ၢ်ကီးနီၤ သုတၢ်သ့တၢ်ဘၣ်မ့ၢ်တအိၣ်ဘၣ်န့ၣ်နီၤ ကနၣ်ကွၢ်အ့နီၤ ယကပၢထံအီၣ်ကီၢ် ယကကဲထီၣ်တၢ်ခိၣ်တၢ်နၢ်န့ၣ်ဒုးပှၤနီၤ ယတၤလၣ်တဟဲလၢတၢ်တခါအံၤဘၣ်နၤ, ယတၢ်ဂ့ၤတၢ်ဝါ ယတၢ်ဖျိးစိလၢတၢ်တကပၤအံၤတအိၣ်ဘၣ်နၤ, သုမ့ၢ်သ့ၣ်ညါလိာ်သးနီၤ လၢပၢထံအီၣ်ကီၢ်တန့ၢ်ဘၣ်နီၤ တၢ်ဖျိးစိတအိၣ်ဘၣ်န့ၣ် မၤတဂ့ၤ ယတဲနၤ မၢပှၤလၢအအိၣ်ဒီးတၢ်သ့တၢ်ဘၣ်သ့ၣ်တဖၣ်ထီၣ်မၤကၢ်ခီနီၤ. ဘၣ်မနုၤဃိသတးလဲၣ် ကမၤသးဒ်သိးဒီးမ့ၢ် online လီၤ ဆိကမိၣ်လိာ်သးလၢပၢထံပၢကီၢ်သ့ဘၣ်ဆၣ်နာ်က့ဒီး အကတၢၢ်မၤသးဒ်လီၤနီၤ. ခီဖျိလၢတၢ်ပၢထံပၢကီၢ်တသ့ဘၣ် ခိၣ်နူာ်ခိၣ်ပျံၤတအိၣ်ဘၣ်နီၤ နာ်ဝဲဒၣ်လၢအတၢ်ဆူၣ်မဲာ်ကဲၤမဲာ် အတၢ်မၤဆူၣ်မၤစိးတဖၣ်ကနၢၤတၢ် မၤသးဒ်လီၤ. ထံကီၢ်လီၤမုၢ်လီၤပှီၢ်ကီၢ်ပယီၤ ယတဲနၤ တၢ်တမၤသးဘူးဒံးနီတခီၣ်ဘၣ်နီၤ. အဃိသတးဒီးန့ၣ် ပဝဲဒၣ်သနာ်က့ ပမ့ၢ်ဘၣ်ကွၢ်ကဒါက့ၤလၢပပှၤကလုာ်ကျါ ပဒုးတၢ်အနံၣ် 70 ဘျဲၣ်အံၤန့ၣ် မ့ၢ်လိၣ်လၢတၢ်ဂ့ၢ်ဒ်အံၤဧါ ပတဲတဘၣ်ဘၣ်နီၤ. အဃိသတးဒီးန့ၣ်ဒီး ယဆိကမိၣ်သး မ့ၢ်သ့ၣ်ညါလိာ်သးလၢမၤတသ့မၤတဘၣ်ဘၣ်န့ၣ်ဒီး ပာ်ကတီၢ်ကွံာ်ကၢ်ခီနီၤ မၢပှၤလၢအအိၣ်ဒီးတၢ်သ့တၢ်ဘၣ်သ့ၣ်တဖၣ်ဒီး ဟံးထီၣ်ဖီၣ်ထီၣ်က့ၤဝဲနီၤ ဒီးပထံပကီၢ်ပပှၤကလုာ်န့ၣ် ကလဲၤဝဲဒၣ်ဆူမဲာ်ညါရုၢ်ရုၢ်န့ၣ်လီၤ. အဝဲမ့ၢ်ဒၣ်တၢ်ကတိၤဟ့ၣ်ကူၣ်ဟ့ၣ်ဖးနီၤ တၢ်ကတိၤပာ်ဖျါလီၤ. တမ့ၢ်လၢယလီၤသ့ယလီၤဘၣ်ယသးဘၣ်နီၤ. အဝဲအံၤန့ၣ်မ့ၢ်ဝဲဒၣ်တနၤညါအံၤနီၤ အတၢ်ကစီၣ်လၢဟံးန့ၢ်လၢ PPTV online ဒုးသ့ၣ်ညါတံၤသကိးသ့ၣ်တဖၣ်ဘၣ်ဃးဒီးပယီၤသုးနီၤ မၢကဒါက့ၤဝဲအသုးသးပှၢ်သုးအိၣ်ဘှံးသ့ၣ်တဖၣ် ဟဲက့ၤဖီၣ်ထီၣ်ကဒါတၢ်စုကဝဲၤမၤကဒါတၢ်ပၢၢ်ဆၢန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.